ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ဟံးန့ၢ်တၢ်ကစီၣ်လၢ AEC Asia News တခါ, တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဘၣ်ဃးဒီးတၢ်ဒုးတၢ်ယၤလၢထံဆၢကီၢ်ဆၢအဂ့ၢ်လီၤ. ကွဲးလီၤဝဲဒၣ်အခိၣ်တီတဲဝဲ ชายแดนแม่สอด ทหารเมียนมาถล่มกะเหรี่ยงหนัก กระสุนตกฝั่งไทย บ้านเรือนได้รับความเสียหาย တဲဝဲဒၣ်လၢပယီၤဒီးကညီခးလီၤသးနးဒိၣ်မး, ကွဲးဝဲဒၣ်ကဲဃီ, ပယီၤသုးန့ၣ် ခးလီၤဝဲဒၣ်ကညီအတၢ်လီၢ်နးဒိၣ်မး, ဒီးကျိချံန့ၣ်ဟဲလီၤတဲာ်ဝဲဒၣ်လၢယိၤကီၢ်, ဝံၤဘျီန့ၣ်ဒီးတဲဝဲဒၣ်ဒၢးလၢယိၤကီၢ် ဘၣ်ဒိဘၣ်ထံးဟးဂီၤဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 8 နွံ 2026 ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤန့ၣ် တၢ်အိၣ်သးတၢ်ဒုးတၢ်ယၤလၢထံဆၢကီၢ်ဆၢန့ၣ်ဒီး ဆူၣ်ထီၣ်ဝဲဒၣ်ရုၢ်ရုၢ်, တဲဝဲဒၣ်လၢတၢ်မၤန့ၢ်န့ၢ်ပယီၤသုး ပာ်ဖှိၣ်ထီၣ်လိာ်အသးဒီး DKBA လၢ DKBO တဖုတဲဝဲဒၣ်, ယတယာ်တဘၣ်နၤ DKBA လၢ DKBO တဖု, ဝံၤဘျီန့ၣ်ဒီး တဲဝဲပယီၤသုးန့ၣ် သူဝဲဒၣ် drone ဟဲတၢၤလီၤဝဲဒၣ်မ့ၣ်ပိၢ် ဒီးခးဝဲဒၣ်ကျိဖးဒိၣ် လၢကညီသုးသ့ၣ်တဖၣ်န့ၣ် အတၢ်လီၢ်တၢ်ကျဲ, တၢ်လီၢ်န့ၣ်လၢဖလူမ့ၢ်လၢပၢ် ဝံၤဘျီန့ၣ်ဒီး ပၣ်ဒီးဖလူတၢ်သွၣ်ခိၣ်, ဝံၤဘျီန့ၣ်ဒီး ထံနုာ်ကျိသုးကလၢၤ လၢအိၣ်ဝဲဒၣ်လၢကညီကီၢ်တကပၤန့ၣ်လီၤ. တဲဝဲဒၣ်တၢ်ဒုးတဘျီညါအံၤန့ၣ်ဒီး ကျိချံန့ၣ် ဟဲစံၣ်ဃီၤဝဲဒၣ်လၢယိၤကီၢ်ကဒီးလံ, ဘၣ်ဟးဂီၤဝဲဒၣ်ယိၤသဝီဖိအဒၢးသ့ၣ်တဖၣ် ခံဖျၢၣ်တဲဝဲဒၣ်, တၢ်လီၢ်န့ၣ်လၢသဝီ บ้านห้วยมหาวงศ์ หมู่ที่ 9 ตำบลมหาวัน ဘၣ်ဆၣ်နာ်က့ဒီး မ့မ့ၢ်လၢပှၤသးသမူန့ၣ်ဒုး တၢ်ဘၣ်ဒိဘၣ်ထံးတအိၣ်ဘၣ်တဲဝဲဒၣ်. မ့ၢ်ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ လၢတၢ်ဂ့ၢ်တၢ်ကျိၤဒ်အံၤအဖီခိၣ်န့ၣ် เฉพาะกิจราชธรรมนูญအခိၣ် พันเอกชนกานต์ แสงสอน အဝဲဟ့ၣ်လီၤဝဲဒၣ်တၢ်ကလုၢ် လၢအဝဲကိးဝဲဒၣ်လၢယိၤကျိာ် หมวดลาดตระเวนปืนเล็กที่ 2 ร้อย ร 1411 အဝဲ เฉพาะกิจราชธรรมนูญအခိၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အပှၤဟးဆှၣ်တၢ်ဖိသ့ၣ်တဖၣ် ကိးဝဲဒၣ် ปืนเล็กที่ 2 ร้อย ร 1411 လၢကဟးဆှၣ်တၢ်လၢ ဒူသဝီထံဆၢကီၢ်ဆၢဖဲန့ၣ် ပၣ်ဃုာ်ဒီး အဝဲပၢပြးလၢဝ့ၢ်မဲၢ်ဆီးတကပၤ ဝံၤဘျီန့ၣ် กันตพงศ์ พิพัฒน์มนตรีกุล အဝဲကဲဝဲဒၣ် မဲၢ်ဆီးအကီၢ်ဆၣ်ခိၣ် ဝံၤဘျီန့ၣ်ဒီး ပၣ်ဃုာ်ဒီးပလး นายรัตนกุล สังขศิลา ပလးလၢအဝဲဒၣ်တၢ်ဂၢၢ်တၢ်ကျၢၤတကပၤ အသုဝဲပိာ်လီၤအခံဒီး တီဆီဒီနီၣ်ဂံၢ် 3 4 6 သဝီသးပှၢ် ဒီးဆီရီဘီသ့ၣ်တဖၣ် လၢ ตำบลมหาวัน ဝ့ၢ်မဲၢ်ဆီး အသုဝဲသ့ၣ်တဖၣ်န့ၣ် လဲၤကွၢ်ဝဲဒၣ်တၢ်လီၢ်တၢ်ကျဲ တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤသ့ၣ်တဖၣ်အလီၢ် ဝံၤဘျီန့ၣ် တၢ်လၢယအဲၣ်ဒိးတဲဂုာ်တံၤသကိးန့ၣ် တၢ်တခါအံၤလီၤ. အဝဲလဲၤကွၢ်စ့ၢ်ကီးဝဲဒၣ် တၢ်လီၢ်တၢ်ကျဲလၢ ကတူၢ်လိာ်ဝဲဒၣ်ပှၤလၢ မ့ၢ်ဟဲစံၣ်ဘၣ်ဖုး လၢတၢ်ဒုးတၢ်ယၤတဘျီညါအံၤမး ခီပညီအိၣ်လၢန့ၣ်ပၤမ့ၢ်တသ့ဘၣ်န့ၣ်ဒီး အဝဲလဲၤကွၢ်ဃုာ်စ့ၢ်ကီးဝဲဒၣ်တၢ်လီၢ်တၢ်ကျဲတခါ တဲဝဲဒၣ်တၢ်ချုးခံနီၤသးမ့ၢ်ကဲထီၣ်ဘၣ်ဖုးအသး တၢ်ဒုးမ့ၢ်ဆူၣ်ထီၣ် လၢထံဆၢကီၢ်ဆၢ လၢန့ၣ်တကပၤအိၣ်ဝဲဒၣ်မ့ၢ်တသ့မ့ၢ်တဘၣ်လၢၤဘၣ် သပှၢ်ကတၢၢ်န့ၣ်ဒီး တဲဝဲဒၣ်တၢ်လီၢ်တတီၤန့ၣ်ဒီး လီၤလီၤဆဲး ကတူၢ်လိာ်ဝဲဒၣ် ပှၤဟဲစံၣ်တၢ်ဒုးန့ၣ် ကန့ၢ်ဝဲဒၣ်အဂၤ 300 တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ဘၣ်ဆၣ်နာ်က့တဲဝဲဒၣ်ခါခါအံၤခီန့ၣ် တၢ်အိၣ်သးန့ၣ်ဒုး တၢ်ဒုးန့ၣ်ဆူၣ်ဒုးဆူၣ်လံ ဘၣ်ဆၣ်နာ်က့ဒီး လၢန့ၣ်တကပၤပတထံၣ်လၢ သဝီဖိ တၢ်ဟူးတၢ်ဂဲၤလၢကဟဲခီဃီၤလၢအံၤတကပၤ အပတီၢ်လၢဘၣ်ဟဲစံၣ်အိၣ်လၢ ထံကျိနံၤတလဲၤလဲၤန့ၣ်ဒုး ပတထံၣ် အခီပညီလၢတၢ်တိာ်ပာ်လၢကဟဲစံၣ်ဃီၤလၢအံၤတကပၤန့ၣ်ဒုး တအိၣ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးက့ၤဝဲဆူမဲာ်ညါတစဲး တဲဝဲဒၣ်လၢယိၤသုးမ့ၢ်ဂ့ၤ ပၢပြးမ့ၢ်ဂ့ၤ အဝဲ လဲၤကွၢ်ဝဲဒၣ်တၢ်အိၣ်သးကျိလၢပှၤခးဃီၤဟဲလီၤတဲာ်ဝဲဒၣ်လၢ ယိၤကီၢ်တကပၤလၢ บ้านห้วยมหาวงศ์ န့ၣ်ဒီး ထံၣ်ဝဲဒၣ်အကျိအခိၣ်သၣ်ဃံသၢဖျၢၣ် 12 အဆၢတရံးဖိ 7 မမ အချံတဲဝဲဒၣ် ဘၣ်ဟးဂီၤဝဲဒၣ်ပှၤဒၢးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး တၢ်လၢယအဲၣ်ဒိး focus န့ၣ် ဖဲမုၢ်ကၢၤ တၢ်တခါန့ၣ်လီၤ. ပထံၣ်ဘၣ်လၢယိၤ အဝဲဒၣ်မဲၢ်ဆီးအကီၢ်ဆၣ်ခိၣ်န့ၣ်ဒီး အဝဲအိၣ်ဒီးတၢ် သူၣ်လဲၢ်သးလဲၢ်ကစီဒီ ပတဲညီကကန့ၣ် အဝဲလဲၤကွၢ်ဝဲဒၣ်တၢ်လီၢ်တၢ်ကျဲန့ၣ်ဒီး ဘၣ်တဘၣ်တဲဝဲဒၣ် တၢ်ဒုးတၢ်ယၤလၢန့ၣ်တကပၤမ့ၢ်ဆူၣ်နီၤ ဒ်သိးဒီးပသ့ၣ်ညါအသိးလီၤ ဖဲထံကျိနံၤန့ၣ်ဒုး ပှၤဟဲစံၣ်အိၣ်ကဒုန့ၣ် လၢအပူၤကွံာ်လၢညါန့ၣ် နီၣ်ဂံၢ်ဖးအါလံ. အဃိသတးဒီးန့ၣ်ဒီး မ့မ့ၢ်လၢကဟဲခီဃီၤလၢတကပၤန့ၣ်ဒုးတအိၣ်ဒံးဘၣ်. အဃိန့ၣ်ဒီး အဝဲအိၣ်ဒီးတၢ်ကတီၤပာ်သးမး တဲဝဲဒၣ်ဘၣ်တဘၣ်ဒီး တၢ်ဒုးမ့ၢ်ဆူၣ်ထီၣ်ပတီၢ်တုၤလၢ ကျိချံပှၤသၣ်မ့ၢ်လဲၤလီၤတဲာ်ဘူးထီၣ်ဘၣ်ဖုးဒီးပှၤလၢ အစံၣ်အိၣ်လၢထံကျိနံၤသ့ၣ်တဖၣ် မ့ၢ်ဟဲခီဃီၤဘၣ်ဖုးလၢတကပၤ လီၤလီၤဆဲးတၢ်လီၢ်တၢ်ကျဲန့ၣ်ဒီး တဲဝဲဒၣ်လၢ တူၢ်လိာ်ပှၤကညီန့ၣ်အဂၤ 300 အဝဲကတီၤပာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး လီၤတံၢ်ယဆိကမိၣ်သးလၢအဝဲ ပှၤတနီၤနီၤန့ၣ်ဒီး ကပာ်ဖျါထီၣ်တၢ်သူၣ်က့ၣ်သးက့ၣ်ကဒီးလီၤ. နကတူၢ်လိာ်မးလဲၣ် ကဲထီၣ်ဒီးတၢ်ဝံတၢ်ယိး ပှၤကကန့ၣ်အိၣ်တနီၤမး ဘၣ်ဆၣ်နာ်က့ဒီးမၤတဘၣ်ဘၣ်. အဃိသတးဒီးန့ၣ်ဒီး ထံဆၢကီၢ်ဆၢတၢ်အိၣ်သးန့ၣ်ဒီး အဝဲမၤသးကကအံၤလီၤ. ဒီးပထံၣ်ဘၣ်လၢယိၤတကပၤန့ၣ်ဒီး အိၣ်ဒီးတၢ်သူၣ်လဲသးလဲကစီဒီလီၤ. အဃိန့ၣ်ဒီး ကိးဘျီဒဲး ပှၤဟဲစံၣ်ဃီၤမ့ၢ်အိၣ်ဒီး ပထံၣ်ဘၣ်လၢအသုဝဲတူၢ်လိာ်ဝဲ ဝံၤဘျီန့ၣ်ဒီး ပထံၣ်ဘၣ်လၢယိၤ အတၢ်ကရၢကရိ ပှၤကျိၣ်အိၣ်စ့အိၣ်သ့ၣ်တဖၣ် လဲၤမၤဘူၣ်လီၤတၢ်အိၣ် တၢ်အီၣ်တၢ်အီဘုဘ့ၣ်ဘုသးသ့ၣ်တဖၣ် ထံဖိနိဖိ ဝံၤဘျီပထံၣ်ဘၣ်လၢပှၤကူဖိပှၤကညီဖိသ့ၣ်တဖၣ်စ့ၢ်ကီး ပှၤလၢအဆင်ပြေ ပှၤလၢအတၢ်ဘၣ်ဂီၢ်သ့ၣ်တဖၣ်လဲၤမၤဘူၣ်တၢ်အိၣ်က့ၤ အဃိသတးဒီးန့ၣ်ဒီး ပကတဲတ့ၢ်မးလၢ တၢ်အိၣ်သးသ့ၣ်တဖၣ်န့ၣ်ဒီး ပထံၣ်ဘၣ်ကကန့ၣ်ထီဘိလီၤမး. အဃိန့ၣ်ဒီး ကဲထီၣ်တၢ်သူၣ်မံသးမုာ်လီၤ. ဒီးတၢ်တဘျီညါအံၤသနာ်က့ ပှၤဟဲစံၣ်ဃီၤဒုးတအိၣ်ဒံးဘၣ် ဘၣ်ဆၣ်နာ်က့ဒီး ကီၢ်ဆၣ်ခိၣ်အဝဲ အိၣ်ဒီးတၢ်ကတဲာ်ကတီၤ တဲဝဲဒၣ်ဘၣ်တဘၣ်ပှၤမ့ၢ်စံၣ်ဃီၤဘၣ်ဖုး အဝဲန့ၣ်ဒီး ပဖးဒီးပဒုးသ့ၣ်ညါလီၤပသး ကဲထီၣ်တၢ်သူၣ်မံသးမုာ်တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.